ဖးန့ၣ် နီၢ်ကါလိၣ်မးတဲဘၣ်အံၤ အဝဲဒၣ် အဒိနီၣ်ဝဲ ဖးန့ၣ်ကိးဂၤဒဲးလီၤ တၢ် နီၢ်ကါဒီး နီၢ်ကါ သဝီမ့ၢ်အကတၢၢ်လၢအဒၢန့ၣ် အိၣ်တၢ်ဆံးအဒၢဘၣ်နီၤ တဒၢလဲၣ်လဲၣ်လဲၣ် သုးက့ယဲၢ်လဲၣ်လဲၣ်လီၤမ့ၢ်ဧါ အတၢ်ဒၢလဲၣ်လဲၣ် သုးက့ယဲၢ်မ့ၢ်ဘၣ်ပှၤဒၢမး သုးက့ယဲၢ်န့ၣ် တၢ်ဒၢအိၣ်ဒီဒူၣ် တၢ်ဒၢဖးအါန့ၣ် သုးက့ယဲၢ်န့ၣ် အလၢတၢ်ဒၢ သုးမုၢ်ဒၢ ကဒါဒၢ ခိၣ်မူဒၢ အဒၢဒီဒူၣ်ထံကီၢ်လၤရူးဝဲဘၣ်လဲၣ်ကီးလီၤ ထံကီၢ်လၤ အဝဲရူးတၢ်ဒၢဘၣ်လဲၣ်ပျီ ဖီမံၤပှဲၤကယၤလၢအဝဲရူးဝဲဘၣ်ပျီလီၤ မ့ၢ်အမ့ၢ်ယဲၢ်န့ၣ် ရူးဒီးဖီမံၤ အတီတကယၤဘျဲၣ်န့ၣ် နသီန့ၣ်လၢ studio ဝဲန့ၣ်က့ၤဖီလီၤဒီးတၢ်ဒ်ကဲလီၤဟ့ၣ်ဖီအံၤ အကဲအိၣ်ခိး မ့ၢ်ဘၣ်ပှၤကိးဝဲဒၣ်မနုၤလဲၣ်, မတၤဒ်သဝီလၢနၤမံၤ ယကိးဘၣ် တၢ်လၢမ့ၢ်ယဲဖဲနၤအိၣ်လၢပှၤဂီၤမ့ၢ်ဧါ, အိၣ်ပျၢ်ခိၣ်, ပျၢ်ခိၣ်န့ၣ်ဒ်သုးက့ယဲၢ်လီၤမ့ၢ်ဧါ, သုးက့ယဲၢ်, သုးက့ယဲၢ်, ယဖဲညါ ပာ်လၢ မ့ၢ်ယဖဲအိၣ်တၢ်လၢ်န့ၣ် အမိၢ်လၢ အဝဲကွံတလိာ်တကွံလီၤ, အိၣ်လၢထံကျိကပၤလဲၣ်, ထံကျိကပၤန့ၣ်အိၣ်လဲၣ်, တၢ်လူၢ်ခိၣ်ကျးစးဒီးတၢ်ဃ့သ့ဃာ်ဒ်လဲၣ်, ဘၣ်တလီၢ်ဘၣ် လီၤစ့ဘၣ်, တၢ်ကိၢ်လံဟဲလီၤစ့ဘၣ်, တၢ်ဂၢၢ်လံဟဲလီၤစ့ဘၣ် ဒီးနက့ၤထီၣ်ဖဲယဝဲဒၣ်န့ၣ် ဖဲမဲာ်ဘျဲၣ်ထၣ်, နက့ၤထီၣ်ကွၢ်ပျံၤကစၢၢ် ဘုသူၣ်ကစၢၢ်ဖၣ်န့ၣ် ဒ်သဝီဘၣ်န့ၣ် ဒီဒူၣ်မး, တကွီၢ်တစၢၤအီၤလၢ, နက့ၤဘျၢဘျၢဘျၢ တထီၣ်ထီၣ်ပာ်လံဒီးဘျၢစဲဖိ, က့ၤလီၤတစဲးဖိ ဘၣ်ပာ်ဘၣ်ကွံာ်ကွီၢ်ဒီး ကစၢ်ဘၣ်ထီၣ်ဒီးတဘိဘၣ်လၢ, ထီၣ်ဝံၤလီၤ, ထီၣ်ဝံၤလဲၤလဲၤလဲၤဘျီထီၣ်ဒီး, ဝဲပျံၤကစၢၢ်ဘျီ ယက့ၤဒ့ၣ်ပဒိၣ်ဘျီ ယဟဲက့ၤ, တၢ်မၤယက့ၤပာ်ဒ်ယဒိးလၢကၤမး, ပှၤဒုးဒိးဝဲလၢကၤမး က့ၤတၢ်ကရၢ ယဟဲက့ၤလီၤ တဟဲက့ၤဒီးယသရၣ်ဒီး, ယဟဲက့ၤထိကျိလၢကၤ, နမ့ၢ်တိလၢ ဆွ့ဒၢကစၢၢ်ဖိန့ၣ်မး, ဟဲလီၤ, လီၤဆီဖံဒၣ်ပာ် ဝဲတဲကစၢၢ်ဘိလီၤ ဝဲဟး, ကစၢၢ်, ဝဲတဲယၤလၢကတီၢ်ကတီၢ် ကစၢၢ်ကွၢ်လံဧါ ထံကီၢ်လၢ်တဲဝဲ, ကစၢၢ်လၢလၢ ကစၢၢ်ဖးထီနီၤ သုးက့ယဲၢ်ဖၣ်န့ၣ် ကစၢၢ်ဖး ယထံၣ်နဒၢမၤတၢ်ဂီၤ, တၢ်ဟီဒံးအါတသံဒံးမး, နဟဲက့ၤယတၢ်ဟီဒံးအါတသံ, အပလံၤဟဲခးသံဒံး, ယတမနုၤဟံးလၢအသီလၢလၢ မ့ၢ်နဟးဝံၤလၢကစၢၢ်ဝဲ, လၢညါတၢ်ဖျၢၣ် ယဆိကမိၣ်သးယလဲၤ ယဖိဘၢပူၤပှဲၤန့ၣ်, ဟဲက့ၤလီၤတၢ်က လၢဘြ့းတၢ်ကတူၢ်လီၤဖိ, ဘၢရံကိလံဒီး ဒီးမိၢ်ခံအိၣ်ဒီးလၢ နယူၤဃီ, က့ၤပှ့ၤဒၢးန့ၣ်, ပှ့ၤဒၢးဝဲ, ဝဲလဲၤက့ၤဒီဒူၣ်, ကၠီတ့ထီၣ်ဝဲတဖျၢၣ်န့ၣ်, အဘိကတုၤလၢအကလီၢ်တဆံန့ၣ်, အဝံၤ, ယကါဒီးပှ့ၤတိၤဒီးအဝဲ အဟံၣ်ပှ့ၤတိၤလိၤ မ့ၢ်မၤတၢ်မၤဘၣ်ပှ့ၤန့ၣ် မၤမၤဒီးပူၤလၢအသီခိၣ် တလဲၤ ပလံၤခးတ့ၢ်နၤန့ၣ် နကိးပလံၤဧါ ပလံၤဟဲကစၢ်ဟဲဘၣ်. ယကထၢပလံၤဟဲတုၤလီၤဘၣ်, ယကထၢထီၣ်လီၤပလံၤဟဲတုၤလီၤလီၤ. ပဟဲန့ၣ် ပကဲတၢ်တမံၤမံၤဧါ, တဲနီတမံၤ. တၢ်လၢပျီနၢ်ယၤဘၣ်. ပလံၤခးသ့ဒၣ်လၢနပာ်လီၤယဲဘၣ်, ဟဲကဲဒၣ်န YouTube ဘျီၣ်သီဝဲလီၤ. အခးကျိဖုဖိလီၤမးနီၤ. ဒီးမၤခးကျိဖုလီၤ လဲၤခးကျိဖုတၢ်ဘူးကဲကံဒီး ပလံၤဂၤဒ်အသးဖးက့ၤညါမးနီၤ, ဒ်အသးဖးက့ၤညါ. တနံၤတ့ၢ်ကီၤလၤဝါတနီၤန့ၣ် အဝဲဒ်သိး အမ့ၢ်မၤဘၣ်ဒိတၢ်ဖိတၢ်လံၤ တထံၣ်အီၤလၢက့ၤတီထီၣ်ဝံၤလၢအဂ့ၢ်လဲၣ် တၢ်ဆါဟံၣ်. ယထံၣ်လၢအဝဲဘၣ်သိၣ်မံအ့ၣ်သ့ၣ်န့ၣ် တၢ်ဒိၣ်န့ၣ်. ပှၤတကျီန့ၣ် ပှၤတမံၤ. ပှၤဒိၣ်န့ၣ် အမ့ၢ်ထံဆၣ်ဖိကီၢ်ဖိလၢအလီၤဒ့လီၤတီၤအဝဲ အက့ၤကၠီၤဝဲအဆၢလၢဆါဟံၣ်မး, လီၤတံၢ်ပာ်ဝဲဒၣ်လၢတၢ်ကွၢ်ကီၤလီၤန့ၣ် အိၣ်တဂၤအခုၣ်အိၣ်ပာ်သ့, အိၣ်ယလၢကခိ, အဝဲမ့ၢ်လဲၤဝဲ မ့ၢ်လဲၤဒဲအီၣ်ဂၤဆၣ်ဘျီန့ၣ် လဲၤကၠီၤပာ်သ့ဝဲအဆၣ်ဂၤန့ၣ် အိၣ်ဝဲညါတဲ 70 50 ပှဲၤကၤတခိၣ်န့ၣ်, အတၢ်ကွၢ်နီၣ်ဘၣ်ကိးဒုဒဲးန့ၣ်. လၢညါယလဲၤခး ယသကိးဟဲလီၤလၢကမၤ ယလဲၤခးခံဒုညါဒီး လဲၤခးနီၤလၢယသကိးကျိလီၤမး, တၢ်ဃိ ခးလၢချၢကပၤလဲၣ်, တၢ်မၤလၢအဝဲလၢ တၢ်ချၢမး, လၢတၢ်အဝဲန့ၣ် သဝီချၢန့ၣ် ခးခံဒု, ကဝဲတဲဒၣ်သးကွၢ် ကကနနၤလဲၣ် ဘၣ်ဃးဝဲလၢအဝဲက့ၤတဲဝဲမၤတမုာ်လၢၤ လၢနဖှဲးအဝဲဒၣ် ယသကိးအဝဲခိးဖှဲးဝဲအဘ့ၣ်ဘၣ်, ခိးကွံာ်န့ၢ်ဝဲအဘ့ၣ် တၢ်ယဲၢ်ဒ့ဆါလဲၣ်, အကစၢ်ဟီဒီးအမ့ၢ်ဒီးတၢ်တခါအံၤမ့ၢ်ဘၣ်ယၤအီဝဲသ့ၣ်ခါမ့ၢ်လၢအဝဲခါ, တၢ်ဟဲနအီကျီၢ်ကနၤလီၤ, ကျီၢ်ညါ, နအီဝဲဖးန့ၣ်, နအီနလဲၤဂၤလၢပှဲၤကဲကဲအိၣ်နမ့ၢ်ထီၣ်ထံ အတိၢ်နၤ တိၢ်နၤ တိၢ်နၤ, တၢ်လၢယိၤန့ၣ်အီတၢ်က့ၤအါတလီၤ, ယိၤန့ၣ်အီတၢ်သံၣ်သူအါတလီၤ, အီတၢ်သံၣ်သူယိၤ အီဝဲဒၣ်, ဒီးကၠီလီၤအဲၣ်မး ကၠီလီၤအဲၣ်ဒ့မုၣ်အနဝဲဒၣ် အီတၢ်သံၣ်သူပှၤမံၤဒီး, အဝဲထီၣ်သူန့ၣ်ဒီ ဘ့ၣ်, ယကွၢ်တၢ်ယပျံၤညါ, ယယီဝဲလၢကျီၢ်ညါ ကျီၢ်ညါသံၣ်သူနီၤ, ကျီၢ်ညါသံၣ်သူန့ၣ်, အဝဲဒၣ်နကျီလီၤ ကသးနဲကၠိမုၢ်တလိၣ်တလိၣ်နီၤ, နမၤတၢ်ဆံၣ်ဒီးတၢ်ဟဲကကနၤနသိးနီၤမး, အဘျီတလိၣ်တမီၤဝံၣ်တံၢ်, ယတကွၢ်တဲယၤတဟးတဝီဒီး အဝဲဒၣ်ကထီၣ်တံၢ်ဒီး, တၢ်မၤယဘၣ်ယလဲၤအဝဲဒၣ်န့ၣ် အဃၢ်အဝဲဒၣ်ထီၣ်ကလဲၤကအီၣ်ယွၤ, ပဘၣ်ပျံၤတၢ်, အတၢ်ယဲန့ၣ်နီၤ အဝဲဒၣ်ဒ်သိးနီၤဃၢ်, ဃၢ်ဝါဖိဖုတနီၤ ဝဲပဒီအယဲၢ်ဒီး ပအီၣ်ဒီလိၣ်ဂၤယဲၢ်, ပတလီၤဒီလိၣ်ဒီလိၣ်, လၢတဟူအီၣ်သံသိဆီဒီဘ့ၣ်, တၢ်မၤယတဲနၤလၢန့ၣ် မ့ၢ်လၢအီၣ်ကိးမုၢ်နံၤကိးမုၢ်နံၤအီၣ်မး, တၢ်ဟဲအီၣ်ဆူၣ်ဝံၤလံဒီးအီၣ်လၢၤဘၣ်ယဲၢ်, အဝဲအီၣ်ယၤကနၣ်ဖဲအဒံၣ်နီၤ, အဖိဖျါထီၣ်ဒ်န့ၣ်, ပှၤချီမံဝဲပှၤဒုးအီၣ်ယၤကတအီၣ်ဃာ် လၢယိၤန့ၣ် အအီၣ်ဝဲဒၣ်ပှၤဟိဖိလၢအဒဲးလၢအကိးခါန့ၣ်, အအိၣ်လၢအမိၢ်ဒဲးလီၢ်ပူၤန့ၣ်, ယိၤအီၣ်ဝဲလၢ နက့ၤလီၤ, တဝဲ, မ့ၢ်အဖီမ့ၢ်တဝမိၢ်ပှၢ်န့ၣ် တဝဲနဘၣ်ဝဲမး, နက့ၤလီၤယဲၢ် ခဲမုၢ်ဆ့ၣ်, နတဘၣ်လၢဘၣ်က့ၤနီတပူၤဝဲကဲကဲ နက့ၤလီၤ.